Bye bye, bye bye. ရၢယၤ birthday ကွၢ်ယၤ အဖုမၤန့ၢ်အဖဲဖုဘိပျၢ် ဖုဖုပှၤဒိၣ် လီၤမၢ်လၢဖဲလီၤ လဲၤလဲၤ ခိးကွၢ်လၢ်လဲၣ်ကွၢ်လၢ်တလီၤန့ၣ် ဆီဖါအိၣ်ဝဲဆိ ခိးကွၢ်လၢ်လီၤဒီး မၤလၢမနၤယဲ ကဲဝဲဘၣ်ဒီးတၢ် တမံၤအိၣ်ခါခါဃီ ပှၤခိးကွၢ်ဂ့ၤ ဆီဖါတလီၤဘၣ်လၢ လိၣ်ဘၣ်ဝူၤပူၤလံဧါ တလဲၤညၣ်ဆီညၣ်က့ၤကျီမနၤတဂၤ ဝဲကျီစၢၤနီၢ်ဂၤလဲၣ် ယဲနၤလံလံ ကဲ တၢ်ဘျုးကိးဂၤဒဲးအီၤ, တၢ်ဘျုးဖးဒိၣ်, ဒီးအယၤဟးဂီၤထီၣ်, အဟးဂီၤထီၣ်, ဟဲအီၣ်ဆီဒံၣ်ဟးဂီၤလၢမုၢ်ကွဲး, အဒိနၤထဲဟးဂီၤဒီး, အမ့ၢ်ဒဲး ယလဲၤတနီၤနီၤ, ဖိဒိၣ် ဖိဒိၣ် ဖိဒိၣ်, နလုၢ်ဒိၣ်ခိၣ်, နပၢ်သ့ၣ်ညါလၢနၤဘၣ် လုၢ်ဒိၣ်ခိၣ်. မတၤနက့ၤမၤလီၤ, ဟါ, This is where it's on. It's just so bad. It's off. The armpit. That is disgusting. It came off. It is funded. I said, which is disgusting. ဒိးန့ၢ်ကရၢယတၢ်ဂၤဘ့ၣ်ဧါ. ကရၢယ birthday. Here, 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 here. Let's split it. Okay. အီၣ်မးပဒၣ်. You put on the plate. Take some. မ့ၢ်ဘၣ်, ငါဝံၤဧါ, နဟဲလၢမုၢ်အ birthday လဲၣ်. Baby Ryan. ကဲ နပျးရမုၢ်ယၤ တဲလၢမုၢ်နီၤ. So baby Ryan အကထၢ တနံၣ်မး, တနံၣ်, ပယီၤဟဲမၤလီၤတခါအံၤ, လဲၤမၤနၤလဲၣ်, ဒီးမး, ပတခါအံၤ more than $1,000, like $1,000, people say. Really? မ့ၢ်ယၤန့ၣ်, အ sugar အါရမးတခါအံၤ, sugar အါနီၣ်ဝံၤဧါ, အဝံၤအါဘၣ် အ sugar အါလံ, နီၣ်ဝံၤလၢကလၢကလၢ, အဝံၤလၢခီဆူၣ်ထီၣ် တၢ်ဃံခီဆူၣ်ထီၣ်, နတၢ်ဖုယၤန့ၣ် ရၢယ birthday, ယၤတၢ်ယၤအိၣ်ဖဲလဲၣ်, ယၤတၢ်ယၤပၢ်အိၣ်ဖဲလဲၣ်, ပၢ်အိၣ်လံ. တၢ်ဂၤရၢယပၢ်. မ့ၢ်. တၢ်ဖံတၢ်နၤန့ၣ်. ကဲလံ, မၤဖိခွါ birthday ပှဲၤတနံၣ်လဲၣ်. တနံၣ်ဒီးတနံၣ်ပှဲၤ. Sugar တၢ်လံဒီး, အ sugar တၢ်လံ, မၤလၢၤဘၣ်လဲၣ်, နက့ၤလီၤက့ၤ, က့ၤလီၤက့ၤဝဲ က့ၤလၢမဲာ်ညါ. လၢတၢ်ဖီလီၢ်, ဒိယတဂ့ၤ, ယဒိတၢ်တဂ့ၤဘၣ်, ဘၣ်လဲၣ်, ဒိ တၢ်ဆိကမိၣ်အထံၣ်ဝဲဒၣ်လံနီၤ, တဂၤတဲတဂၤ, အထံၣ်ဝဲဒၣ်ကိးဂၤ ဒိတၢ်ဂီၤဘၣ်နီၤ, ယထံၣ်လီၤဒိတၢ်ဂီၤ နီၤ, ဒိတၢ်နီၤ, ကိးဂၤနထံၣ်ဝဲဒၣ်န့ၣ်, အါလၢယဲဒၣ်န့ၣ်, ဖိဒိၣ်ယၤသူမ့ၢ်အဝါဒီး, မဟါတဲဝဲတၢ်ကလဲၤန့ၣ် မဟါန့ၣ်ကိးဝဲဒၣ်, ယမိၢ်နအီၣ်တၢ်န့ၣ် အါလၢလံ. အဝဲတၢ်ယဲလီၤသးအံၤန့ၣ်, အမ့ၢ်တီၢ်တၢ်ဘိန့ၣ်လီၤဒၣ်, ကဘၣ်လီၤသး, လၢသးဂၤဒီး လၢသးဂၤဒီး တီၢ်လၢတီၢ်လၢအစ့ၢ်ဘၣ် တီၢ်လၢအစ့ၢ်ဘၣ်ခါ, နီၢ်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 , အဲၣ်ဒၣ်နတီၢ်ယၤနန့ၢ်ဘၣ်ဒၣ် နတီၢ်နီၢ်ဒိၣ်န့ၣ်, ထီၣ်လၢအမူခိၣ်လံန့ၣ် ထီၣ်လၢမူခိၣ်လံတၢ်ပူၤလၢန့ၣ်. အဲၣ်စ့ၢ်နယါလၢခံခီကုဒီး, ဘၣ်တီၢ်လၢစ့ၢ်ဘၣ်လီၤန့ၣ်, ဘၣ်န့ၣ်, အိၣ်ယ battery လၢဂၤလၢဘျီဝံၤ. မ့ၢ်နဃုဝဲ charger န့ၣ်, အိၣ်ရၣ်ယတီၢ်လံနၤရၣ်ယ, ရၣ်ယတီၢ်လံ ရၣ်ယတီၢ်လံ တီၢ်တီၢ်, တၢ်တီၢ်ကပၢၤထီၣ်ကၢဒီး, ရၣ်ယတီၢ်ပၢ်ကပၢၤထီၣ်ကၢဒီး ကဲလၢဘၣ်ဒီး နအီၣ်ဘၣ်လီၤဘၣ်တီၢ်ယဲလဲၣ်ဒုး. တီၢ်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 မ့ၢ်ကတီၢ်လဲၣ်, အိၣ်ယဲန့ၣ် တီၢ်လီၤဒံးဒီး, ဝဲလီၤတၢ်လံ လီၤတၢ်လံ လီၤတၢ်လံ. ကဘၣ်ဖိဒၣ် ကဘၣ်ဖိဒၣ်, တီၢ်ယီယီ တီၢ်ယီ, Don't miss me. ဘံၣ်မဲာ် တီၢ်မဲာ်ကၠူ, ဘံၣ်မဲာ်, တီၢ်မဲာ်ကၠူ, ဘံၣ်မဲာ်ယဲ, လၢဘံၣ်မဲာ်. ဘၣ်လၢကွၢ်ဝဲ. လၢန့ၣ် အပှၤကယါဘၣ်ခိၣ်တၢ်ဃ့ဒၣ်. အဘၣ် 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 လဲၤတီၢ် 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 လဲၤတီၢ်လီၤ ကစၢ်ထွဲလဲၣ်, ကစၢ်တီၢ် ကစၢ်ထွဲလဲၣ်. ယၤလိာ်တီၢ်လီၤတဲာ်လၢအသ့ၣ်ညါဘၣ်.